လၢဂ့ၤ နၤလၢဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ တနၤညါအံၤ တမ့ၢ်ဟဲဖးလီၤတၢ်ကစီၣ်ဘၣ်နီၤ အဲၣ်ဒိးဟဲတဲဘၣ်ဃးဒီး Ukraine ဒီး Russia အဂ့ၢ်တစဲးဖိနီၤ. ပထံၣ်ဘၣ်လၢဆၢကတီၢ်ခါအံၤန့ၣ်ဒီး လၢ Ukraine အကီၢ်ပူၤန့ၣ် နီၢ်ကီၢ်န့ၣ်ကဲထီၣ်သးလၢအနွံလံ Ukraine အသုးသ့ၣ်တဖၣ်န့ၣ်ဒီး နီၢ်စံၣ်ကွံာ်ဝဲဒၣ် Russia အသုးနီၤ လၢတၢ်လီၢ်တတီၤဘၣ်တတီၤ တတီၤဘၣ်တတီၤ. အခီပညီန့ၣ် တိခိၣ်န့ၣ်ဒီး Russia န့ၣ် ဟဲနုာ်လီၤဝဲဒၣ်လၢ Ukraine အကီၢ်ပူၤန့ၣ် န့ၢ်ဖးအါညါ ပၢဝဲဒၣ်န့ၣ် န့ၢ်ဖးဒဲးညါ. အဃိသတးဒီးဖဲအပူၤကွံာ်လၢအနွံန့ၣ်ဒီး Ukraine အသုးသ့ၣ်တဖၣ်န့ၣ်ဒီး နီၢ်စံၣ်ဖျိးကွံာ်ဝဲဒၣ် Russia အသုးသ့ၣ်တဖၣ်န့ၣ် လၢတၢ်လီၢ်တတီၤဘၣ်တတီၤ တတီၤဘၣ်တတီၤ ဝ့ၢ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်နီၤ. ခီဖျိလၢအဝဲဒၣ် ထံဂုၤကီၢ်ဂၤအတၢ်မၤစၢၤ တၢ်စုကဝဲၤ လၢအပတီၢ်ထီသ့ၣ်တဖၣ်နီၤ ဆှၢန့ၢ်ဝဲဒၣ် ကျိဧိၤဝၣ်ဧိၤ drone ဧိၤသ့ၣ်တဖၣ်န့ၣ်. အဃိန့ၣ်ဒီး ပထံၣ်ဘၣ်လၢ Ukraine န့ၣ် အသုဝဲသ့ၣ်တဖၣ်နီၢ်စံၣ်ဖျိးကွံာ်ဝဲဒၣ် Russia အသုးသ့ၣ်တဖၣ်န့ၣ် လၢတၢ်လီၢ်အါပူၤအါတီၤနီၤ န့ၢ်ကဒါက့ၤအသုဝဲသ့ၣ်တဖၣ် အနီၢ်ကစၢ်ဒၣ်ဝဲအတၢ်လီၢ်တၢ်ကျဲန့ၣ် တစှၤကီးဘၣ်. ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ပကထံၣ်ဘၣ်လၢ Russia အကီၢ်ခိၣ်နီၤ Vladimir Putin န့ၣ် ပှၤအဝဲဆ့ၣ်နီၤဝဲ အခံတတုၤလီၤလၢၤဘၣ်. ဆ့ၣ်နီၤအခံတတုၤလီၤလၢၤဘၣ် မ့ၢ်တဲတၢ်ကတိၤလၢာ်လၢာ်န့ၣ် တၢ်လၢဟီၣ်ခိၣ်ဒီတဖျၢၣ်အံၤန့ၣ် အဝဲမ့ၢ်နီၣ်ဂံၢ်ခံလီၤ. နီၣ်ဂံၢ်တၢန့ၣ် အမဲရကၤ, နီၣ်ဂံၢ်ခံန့ၣ် ဘၣ်ဃးဒီးတၢ်စုကဝဲၤလၢဒုးသုးဒုးသံၣ်တကပၤန့ၣ် မ့ၢ်ဒၣ် Russia လီၤ. အဃိသတးန့ၣ် အသုဝဲအသုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်ဂုၤကဒါက့ၤအလီၢ်ခံအပတီၢ်တုၤဒၣ်လဲာ်လၢ ပကတဲဒ်မးကၠီၤတၢ်တချုးလၢၤဘၣ်. ဘၣ်ပာ်တ့ၢ်က့ၤဝဲဒၣ် အကျိချံပှၤသၣ် သီသီသ့ၣ်တဖၣ်န့ၣ် လၢတမၢအီၣ်ဘၣ်နီတစဲးဒံးဘၣ်န့ၣ် ဂီၢ်မုၢ်ဂီၢ်ပၤ ဘၣ်ပာ်တ့ၢ်က့ၤဝဲဒၣ် ကးဒုးတၢ်သ့ၣ်တဖၣ် ပထံၣ်ဘၣ်လၢ Ukraine အသုးန့ၣ် မၤန့ၢ်ကဒါက့ၤဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ် အါအါဂီၢ်ဂီၢ်ဒိၣ်မး. ခီဖျိလၢတၢ်မၤသးဒ်အံၤအဃိသတးန့ၣ်ဒီး Vladimir Putin န့ၣ် တူၢ်ဝဲဒၣ်တန့ၢ်ဘၣ်. မ့ၢ်တဲတၢ်ကတိၤမုၢ်ဆ့ၣ်မုၢ်ဂီၤန့ၣ် တူၢ်ဝဲဒၣ်တန့ၢ်ဘၣ်. အဃိသတးန့ၣ် ခီဖျိလၢတူၢ်ဝဲဒၣ်တန့ၢ်ဘၣ်န့ၣ် အဝဲ ခါခါအံၤန့ၣ် အဝဲကူၣ်ထီၣ်ဝဲဒၣ် တမ့ၢ်ကူၣ်ထီၣ်ဘၣ် အဝဲ ဃုထၢဝဲဒၣ်သုး လၢအသီသ့ၣ်တဖၣ်န့ၣ် အဂၤသၢကလီၢ် ခီဖျိလၢတၢ်ဂ့ၢ်တခါအံၤလီၤ. ခီဖျိလၢတၢ်ဂ့ၢ်တခါအံၤလီၤ လၢသုးအဂၤသၢကလီၢ်တခါအံၤလီၤ. ပှၤ Russia ထံဖိကီၢ်ဖိတနီၤန့ၣ် တူၢ်ဝဲဒၣ်တန့ၢ်ဘၣ်. ဂဲၤဆၢထၢၣ် ပာ်ဖျါထီၣ်သး ထီဒါဝဲဒၣ်အတၢ်ကီၢ်ခိၣ်အတၢ်ဘၣ်သးအတၢ်နဲၣ်လီၤတခါအံၤန့ၣ် လၢကဘၣ်ဃုအါထီၣ်ဝဲဒၣ်သုးအနီၣ်ဂံၢ်အဂၤသၢကလီၢ် လၢတၢ်ဆၢကတီၢ်စှၤသီအတီၢ်ပူၤအံၤန့ၣ်လီၤ. စးထီၣ်မ့ၢ်လၢအဝဲကူၣ်ထီၣ်ဖးလီၤတၢ်တခါအံၤန့ၣ် လၢ Russia ကီၢ်ပူၤန့ၣ် ပှၤကမျၢၢ် ပှၤပိာ်ခွါလၢအိၣ်ဒီးဂံၢ်အိၣ်ဒီးဘါသ့ၣ်တဖၣ်န့ၣ် ပကတဲတ့ၢ်မးလၢတူၢ်ဝဲဒၣ်တန့ၢ်ဘၣ် ဟဲဆၢထၢၣ်ပာ်ဖျါထီၣ်သးလၢ ဝ့ၢ်အါဖျၢၣ်အပူၤ လၢဝ့ၢ်အါဖျၢၣ်အပူၤဒီးပှၤဘၣ်တၢ်ဖီၣ်န့ၣ် အဂၤဘၣ်ယၤ 1300 ဘျဲၣ်ညါ လၢဘၣ်တၢ်ဖီၣ်အီၤ ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါအံၤန့ၣ် အခီပညီပှၤတအဲၣ်ဒိးလဲၤကဲသုးဘၣ် တဲတၢ်ကတိၤလၢာ်လၢာ်ကန့ၣ် ထံကီၢ်အိၣ်မုာ်အိၣ်ခုၣ်လံန့ၣ် ဘၣ်မတၤဒ်လဲၣ် ဘၣ်လဲၤမၤဘံဘူ ဘၣ်လဲၤမၤစၢၤသၢသးဒီးတၢ်ဒုးတၢ်ယၤဒ်အံၤ ပှၤထံဖိကီၢ်ဖိတူၢ်ဝဲဒၣ်တန့ၢ်ဘၣ် တခါဒံး အပတီၢ်တုၤဒၣ်လဲာ်လၢ အဝဲဒၣ် Russia ပှၤထံဖိကီၢ်ဖိ လၢကဲပိာ်ခွါအိၣ်ဒီးဂံၢ်အိၣ်ဒီးဘါသ့ၣ်တဖၣ်န့ၣ် ဘၣ်စံၣ်ထီၣ်ကွံာ်မးလၢ အဝဲဒၣ် Russia ကီၢ်ပူၤ ကစံၣ်ထီၣ်ဝဲဒၣ်လၢ Russia ကီၢ်ပူၤန့ၣ် ကလဲၤဝဲဒၣ်လၢထံကီၢ်သဘျ့သ့ၣ်တဖၣ်န့ၣ် တန့ၢ်ဘၣ်. ထံကီၢ်လၢလဲၤဝဲဒၣ်န့ၢ် လၢအမၤတၢ်အၢၣ်လီၤဒီး Russia န့ၣ် အိၣ်ဝဲဒၣ်ဒ်သိးဒီး Turkey ဝံၤဘျီန့ၣ်ဒီး Armenia ဝံၤဘျီန့ၣ် ကီၢ်စှၤဘ့ၣ်လီၤ ကီၢ်ထဲစှၤဘ့ၣ်လီၤ. အဃိသတးဒီးန့ၣ် တဲဝဲဒၣ်ကဘီယူၤလဲၤမးလၢကဘၣ်လဲၤဝဲဒၣ် လၢကီၢ်သ့ၣ်တဖၣ်အံၤန့ၣ် ပှဲၤထးကလး ကဘီယူၤလဲၤမးပှဲၤကိးတီၤဒဲးဝံၤဘျီန့ၣ် ကဘီယူၤန့ၣ် အပှ့ၤဒိၣ်ထီၣ်အ ticket န့ၣ် အပှ့ၤဒိၣ်ထီၣ်ရးမး အါထီၣ်အပတီၢ်တုၤလၢခွံစးညါတဲဝဲဒၣ် လၢညါန့ၣ်မ့ၢ်ပှ့ၤဘၣ်ခွံဘး ခါခါန့ၣ်ဘၣ်ပှ့ၤ 90 ညါ အါထီၣ်ခွံစး အဃိ ဝံသးစူၤ မ့မ့ၢ် 90 အီၤန့ၣ် အစး 10 အခီပညီန့ၣ် ခွံစးမးနီၤ ခွံစး အဃိန့ၣ်ဒီး အဝဲန့ၣ်ဒုးသ့ၣ်ညါဒုးထံၣ်ပှၤလၢ အဝဲအပှၤထံဖိကီၢ်ဖိသ့ၣ်တဖၣ်န့ၣ် တဘၣ်သးကဲသုးဘၣ်, တဘၣ်သးကဲသုးဘၣ်. အဃိသတးဒီး အသုဝဲသ့ၣ်တဖၣ်န့ၣ် ဘၣ်စံၣ်ပူၤဖျဲးအသး ဒီးတနီၤနီၤန့ၣ် မ့ၢ်ကွဲးလီၤနံၤတၢ် မ့ၢ်ကွဲးနီၢ်ကီၢ်တၢ်တဲတဘၣ်ဘၣ် တဲဝဲဒၣ်အပတီၢ်အိၣ်တုၤလၢ အဝဲခါခါအံၤန့ၣ် အိၣ်ထီၣ်ဝဲဒၣ်ဒီး company တခါ, company ဘီးကၢ်စုတဲဝဲ တၢ်တခါမ့ၢ် မ့တမ့ၢ်သ့ၣ်ညါဘၣ် တဲဝဲဒၣ်လၢနဟ့ၣ်လီၤ 1500 ruble န့ၣ် ဒ်သိးဒၣ်ဝဲကဘီးကၢ်နစုအဂီၢ်တဲဝဲ, ဘၣ်မနုၤအဃိသတးလဲၣ် နစုမ့ၢ်ကၢ်န့ၣ် အခီပညီန့ၣ် နက့ၢ်ဂီၤဘၣ်ဒိန့ၣ် နလဲၤကဲသုးတသ့ဘၣ်, အပတီၢ်အိၣ်တုၤလၢန့ၣ်ညါတဲဝဲဒၣ်ဒ်န့ၣ်. အဃိသတးဒီးန့ၣ် ထီဘိတဘိယူၢ်ဃီလီၤ တၢ်လၢ Vladimir Putin န့ၣ် အဝဲတဲဝဲဒၣ်လၢကီၢ်မုၢ်နုာ်န့ၣ် မ့ၢ်ထံကီၢ်သ့ၣ်တဖၣ်လၢ မၤနၢၤမၤဃၣ်အီၣ်ဝဲဒၣ်ပှၤ Russia ဖိ လီၤဆီဒၣ်တၢ် တဲဝဲဒၣ်တၢ်ဂ့ၢ်တၢ်ကျိၤလၢ Ukraine အတၢ်ဒုးအံၤန့ၣ် တဲဝဲဒၣ်ပထံၣ်ဘၣ်လၢပှၤကီၢ်မုၢ်နုာ်သ့ၣ်တဖၣ်န့ၣ် ဆှၢန့ၢ်ဝဲဒၣ်ပှၤ Ukraine သ့ၣ်တဖၣ်န့ၣ် အတၢ်စုကဝဲၤအါအါဂီၢ်ဂီၢ် အဝဲအံၤန့ၣ်လီၤ တဲဝဲဒၣ်မ့ၢ်တၢ်ကူၣ်အၢကူၣ်သီ ပှၤ Russia ဖိ အဃိသတးန့ၣ် အဝဲအံၤန့ၣ် တဲဝဲဒၣ်အလီၢ်အိၣ်လၢ ပဝဲဒၣ်သ့ၣ်တဖၣ်န့ၣ် ပကဘၣ်ထီဒါကဒါက့ၤပှၤကီၢ်မုၢ်နုာ်သ့ၣ်တဖၣ် အဃိန့ၣ် ပကဘၣ်မၤအါထီၣ်ပသုးအဂံၢ်အဘါန့ၣ်လီၤ. အဝဲကွၢ်လီၤတၢ်ထဲအနီၢ်ကစၢ်တၢ်ထံၣ်ဒီးတဲတၢ်ဖဲအကစၢ်ဘၣ်သးတဲလီၤ. လၢတၢ်ကဲထီၣ်သးသီသီခါန့ၣ် အဝဲတဒွးဝဲဒၣ်ဘၣ်. နမ့ၢ်အိၣ်ဒၣ်လၢနကစၢ်လီၢ်ဃဲးဃဲး နမ့ၢ်တလဲၤနုာ်လီၤလၢ Ukraine အကီၢ်ပူၤဘၣ်, နမ့ၢ်တလဲၤဒုးပှၤကီၢ်ဘၣ်, နမ့ၢ်တလဲၤခးလီၤပှီၢ်ပှၤထံပှၤကီၢ်ဘၣ်န့ၣ် ကီၢ်မုၢ်နုာ်တဘ့ၣ်မး ပှၤတဘၣ်သးလဲၤဃ့စ့ၣ်ခီနၤဘၣ်. ခီဖျိလၢနနူၤက့ၣ်နနၢ်က့ၣ် နဘၣ်သးန့ၢ်ပှၤထံပှၤကီၢ်အဃိသတးန့ၣ် ပှၤကီၢ်မုၢ်နုာ်သ့ၣ်တဖၣ်ထံၣ်ဝဲဒၣ်တန့ၢ်ဘၣ်အဃိသတးန့ၣ် ဆှၢစၢၤဝဲဒၣ် Ukraine သ့ၣ်တဖၣ်လၢတၢ်စုကဝဲၤအါအါဂီၢ်ဂီၢ်ဒ်သိးဒီးကထီဒါကဒါက့ၤ Vladimir Putin တၢ်တခါအံၤန့ၣ် Putin တထံၣ်ဝဲဒၣ်ဘၣ်, တကွၢ်ဝဲဒၣ်ဘၣ်, ကွၢ်ဝဲဒၣ်တခါလၢအီၤ နကီၢ်မုၢ်နုာ်မ့ၢ်ယၤ နဆှၢန့ၢ် Ukraine အတၢ်စုကဝဲၤအါအါဂီၢ်ဂီၢ်မၤသးဒ်သိးဒီး နထီဒါ Russia လီၤ. အဝဲဒၣ်ထံၣ်ဝဲဒၣ်ကန့ၣ်တထံၣ်လီၤ. ဒ်သိးဒီးယတဲန့ၣ် နမ့ၢ်အိၣ်ဒၣ်နကစၢ်လီၢ်ဃဲးဃဲး, နမ့ၢ်အိၣ်ဒၣ်နကစၢ်လီၢ်ဃဲးဃဲးကလာ်န့ၣ် မတၤမးတဘၣ်သးလဲၤဃုတၢ်က့ၣ်ဒီးနၤဘၣ်. နအိၣ်ဒၣ်နဲ နဆိးဒၣ်နဲ နမ့ၢ်တနုာ်လီၤလၢ Ukraine အကီၢ်ပူၤဘၣ်န့ၣ် ပှၤတဂၤမးတလဲၤမၤစူၤနၤဘၣ်. နအိၣ်ဒၣ်နကစၢ်လီၢ်နကစၢ်ကျဲန့ၣ် ပှၤတမၤစူၤမၤစးနၤနီတဂၤဘၣ်. နအိၣ်ဒၣ်နဲသ့လီၤ. တၢ်ဒ်အံၤတကဲထီၣ်သးဘၣ်. တုၤမ့ၢ်လၢတၢ်မၤသးဒ်န့ၣ်ဘျီ အဝဲဒၣ် ပျုၢ်ထီၣ်တြီထီၣ်ဟးပာ်ဒ့ၣ်ပာ်ကမၣ်ကီၢ်မုၢ်နုာ်သ့ၣ်တဖၣ် ကီၢ်လၢန့ၣ်တဘ့ၣ်တမံၤ လၢအံၤတဘ့ၣ်တမံၤ အအံၤန့ၣ် ပှၤအါတိၢ်အနၢ်အိၣ်တခါဒ်အံၤ အမဲရကၤအါနၢ် Russia ဒံး ဘၣ်မနုၤအဃိသတးလဲၣ် အါနၢ်ဝဲဒၣ် အါနၢ်ဝဲဒၣ်ဒ်လဲၣ် အါနၢ်ဝဲဒၣ်ခီဖျိလၢကျိဖးဒိၣ် လၢဆှၢန့ၢ်ဝဲဒၣ် Ukraine သ့ၣ်တဖၣ်န့ၣ် တမ့ၢ်ကျိလၢခးဝဲဒၣ်ဖျိးယံၤဘၣ်. တမ့ၢ်ကျိလၢခးဝဲဒၣ်ဖျိးယံၤဘၣ် ခးတပျၢ်ဃီန့ၣ် အကံလိ 500 600 ဒ်န့ၣ်တမ့ၢ်ဘၣ်. မ့မ့ၢ်န့ၢ်ဘၣ်ဖုးတၢ်စုကဝဲၤကန့ၣ်န့ၣ်ဒုး ယဆိကမိၣ်သးလၢ န Russia ကီၢ်ပူၤန့ၣ် Ukraine တဒၢၣ်ဝဲဒၣ်ကဘၣ်လီၤသီတဘျုးက့ၤလံ. ခီဖျိလၢပှၤဟ့ၣ်အီၤတၢ်စုကဝဲၤန့ၣ် လၢကျိလၢခးန့ၢ်ဘူးဘူးလီၤ. အကံလိဖဲ 20 30 ထဲန့ၣ်လီၤ. အဃိသတးဒီးန့ၣ် လၢကခးနုာ်လီၤလၢအဝဲဒၣ် Russia ကီၢ်ပူၤန့ၣ် တတုၤဘၣ်. အဃိသတးဒီးန့ၣ် တၢ်စုကဝဲၤလၢအပတီၢ်ထီဒ်န့ၣ်န့ၣ် ပှၤတဟ့ၣ်နီၢ်ဆိ Ukraine ဒံးဘၣ်. ပှၤမ့ၢ်ဒွးတၢ်လၢအဖုၣ်န့ၣ် ယဆိကမိၣ်သးလၢပှၤမ့ၢ်ဟ့ၣ်ဘၣ်ဖုး Ukraine န့ၣ် လီၤတံၢ်လီၤအဝဲန့ၣ် Russia န့ၣ် ကဘၣ်ဘၣ်ဒိဘၣ်ထံးအါန့ၢ်အံၤဒံး. ခါခါအံၤန့ၣ် တၢ်အဝဲခးဟးဂီၤဝဲဒၣ် Ukraine အကီၢ်တခီတၢၤလီၤ မ့ၢ်တဲလိၤလိၤ. ပှၤဒၢးပှၤလီၢ်လၢဘၣ်တၢ်သူၣ်လီၤဃာ်ဂ့ၤဂ့ၤဝါဝါ ပှၤထံပှၤကီၢ်လၢအိၣ်ဒီးတၢ်မုာ်တၢ်ခုၣ် အိၣ်ဒီးတၢ်မုာ်တၢ်ခုၣ်သ့ၣ်တဖၣ်န့ၣ် အဝဲလဲၤခးလီၤပှီၢ်လဲၤမၤဟးဂီၤဝဲဒၣ်ဒ်သိးဒီး Russia အသုးလၢအစံၣ်ဖျိးသ့ၣ်တဖၣ်န့ၣ် အါဒံအါဂၤပာ်ဖျါထီၣ်ဝဲဒၣ်လီၤ. တဲဝဲဒၣ်တမ့ၢ်တၢ်လဲၤမၤထူၣ်ဖျဲးပှၤ Russia ဖိသ့ၣ်တဖၣ်တမ့ၢ်ဘၣ်. အဝဲအံၤန့ၣ် တဲဝဲဒၣ်မ့ၢ်တၢ်လဲၤမၤဟးဂီၤဝဲဒၣ်ထံမုၢ်ကီၢ်ပၢၤတဘ့ၣ် ကီၢ်တဘ့ၣ်န့ၣ် ကီၢ်ဖးမုၢ်ဖးပၢၤညါ တဲဝဲဒၣ်တၢ်တဘံဘူတၢ်တစၢၤသၢဘၣ်. ပှၤအိၣ်မူအ့အ့စ့စ့ ဘၣ်မနုၤအဃိသတးလဲၣ် တဲဝဲဒၣ်ပဘၣ်လဲၤခးလီၤပှီၢ် အသုဝဲသ့ၣ်တဖၣ်န့ၣ် အဒၢးလီၢ် အဝဲန့ၣ်တၢ်ပညိၣ်န့ၣ် တမ့ၢ်သုးအတၢ်လီၢ်လၢၤဘၣ် တဲဝဲဒၣ်. အတၢ်ပညိၣ်အခီပညီ Russia အတၢ်ပညိၣ်န့ၣ် မ့ၢ်တၢ်ပညိၣ်လၢကဘၣ်မၤဟးဂီၤ Ukraine အထံအကီၢ်လီၤ. တမ့ၢ်ထဲသုးတၢ်လီၢ်ဘၣ် တိပှၤဒၢးခးပှၤဒၢး တိကၠိခးကၠိ တိတၢ်ဆါဟံၣ်ခးတၢ်ဆါဟံၣ် တိသဝီခးလီၤသဝီ အဝဲန့ၣ် တၢ်အၢတၢ်သီအပၢ်တလီၤဆီဒီးမ့ၢ် online ဘၣ် ကူၣ်ဒီးတၢ်အၢတၢ်သီဒ်န့ၣ် အဃိသတးန့ၣ်ဒီး ပကတဲတ့ၢ်မးလၢခီဖျိလၢအဝဲမၤထီၣ်သကဲးပဝးလၢအတဂ့ၤတဘၣ်ဘၣ်ဒ်အံၤန့ၣ်ဒီး အဝဲဒၣ် အပတီၢ်တုၤလၢ ပကတဲတ့ၢ်မး အကီၢ်ခိၣ်န့ၣ် ယမ့ၢ်တဲလိၤလိၤန့ၣ် မၤသးဒ်သိးဒီးပှၤ မ့ၢ်အခိၣ်နူာ်တဘၣ်ဂီၢ်ဘၣ်ကီအံၤတဲတဘၣ်ဘၣ်နီၤ ပှၤကညီလၢတထံၣ်လီၤအနီၢ်ကစၢ်တၢ်လီၤတူာ်လီၤကာ်ဘၣ် ထံၣ်ထဲပှၤဂၤတၢ်လီၤတူာ်လီၤကာ်လီၤ. တၢ်တခါအံၤန့ၣ်မ့ၢ်တၢ်လၢအလီၤပျံၤ အဃိသတးဒီးန့ၣ် အတၢ်ဃုထၢသုးအဂၤသၢကလီၢ်အံၤန့ၣ် အသုဝဲန့ၣ် တီၢ်ပာ်ဝဲဒၣ်လၢကလဲၤဆီလီၤဝဲဒၣ်တၢ်လီၢ်လၢအအိၣ်တ့ၢ်က့ၤသ့ၣ်တဖၣ် လၢအဝဲဒၣ် Ukraine တမၤန့ၢ်ကဒါက့ၤဝဲဒၣ်ဒံးဘၣ်သ့ၣ်တဖၣ်န့ၣ် ကလဲၤဆီလီၤဃာ်ဝဲဒၣ်ဖဲန့ၣ် ဝံၤဘျီန့ၣ် အတၢ်ကူၣ်ထီၣ်ကဒီးတပတီၢ်န့ၣ် လၢ တၢ်လီၢ်လၢအိၣ်တ့ၢ်က့ၤသ့ၣ်တဖၣ်န့ၣ် အဝဲဒၣ်ကမၤဖှိၣ်က့ၤဝဲဒၣ် ကဒုးကဲထီၣ်က့ၤဝဲဒၣ်ကီၢ်တဘ့ၣ်ဃီဒီး Russia အကီၢ်, ယိၤတဲဝဲဒၣ်ကမၤဝဲဒၣ် ประชามติ ကမၤဝဲဒၣ်ပှၤ ကဒုးအိၣ်ထီၣ်ဝဲဒၣ်တၢ်သံကွၢ်သုဆူပှၤသဝီဖိသ့ၣ်တဖၣ် လၢသုအၢၣ်လီၤတူၢ်လိာ် သုတၢ်လီၢ်တၢ်ကျဲအံၤန့ၣ် ကကဲထီၣ်တပူၤဃီဒီး Russia ကီၢ်ဧါ, လီၤတံၢ်လီၤ. တၢ်လီၢ်ဖဲန့ၣ်သ့ၣ်တဖၣ်န့ၣ်ဒုး တၢ်လီၢ်ဘၣ်တတီၤတီၤန့ၣ်ဒီး ပှၤကတိၤ Russia ကျိာ်အိၣ်အါ, ဘၣ်တတီၤတီၤန့ၣ်ဒီး ကအိၣ်ပှဲၤသီသီ Russia ဒီး Ukraine, အဃိသတးဒီးန့ၣ် အဝဲကူၣ်ထီၣ်ဖးလီၤဝဲဒၣ်လၢကဒုးကဲထီၣ်န့ဆူၣ်ဝဲဒၣ်လၢအကစၢ်ကီၢ် ခီဖျိလၢတၢ်ဂ့ၢ်တခါအံၤန့ၣ် ဟီၣ်ခိၣ်ဒီဖျၢၣ်ဂ့ၤဂုာ်ခိၣ်လီၤ. EU နာ်က့ကနၣ်ဝဲဒၣ်တလိၤညါဘၣ်, အမဲရကၤကနၣ်တလိၤညါဘၣ်, England ကနၣ်တလိၤညါဘၣ်, အမၤတၢ်တခါအံၤပှၤတထံၣ်ဃုာ်နီတဂၤဘၣ်. တိာ်ပာ်ဝဲဒၣ်ကန့ၣ်မ့ၢ်ဝံၤဘျီန့ၣ် ကဂုာ်ကျဲးစၢးမၤဝဲဒၣ်ဖဲအဆိချ့အံၤလီၤ. ဖဲလၢဂီၤခဲတဂီၤအံၤလီၤ. ကမၤဝဲဒၣ်အတၢ်ပာ်ဖှိၣ်ထံကီၢ်န့ၣ် မ့ၢ်ဝံၤဘျီန့ၣ် ဟ့ၣ်တၢ်အဒိ ကမၤဝဲဒၣ်ဒ်သိးဒီး Crimea လၢအပူၤကွံာ် လၢအဝဲဒၣ်မၤန့ဆူၣ်ဝဲဒၣ် Ukraine အကီၢ်တက့ၢ် ပကိးလၢ Crimea လၢ 2014 န့ၣ် ကမၤဝဲဒၣ်ဒ်န့ၣ်လီၤ. Crimea န့ၣ် ကဲထီၣ်အတၢ်လံ လၢ 2014 လံ. အအံၤနာ်က့ ကမၤန့ဆူၣ်ဝဲဒၣ်ဒ်သိးဒီး ကကဲထီၣ်ကဒီးအတၢ် ကမၤဝဲဒၣ်ဒ်န့ၣ်ဝံၤဘျီန့ၣ် အဝဲတဲပျံၤဝဲဒၣ်ဒ်အံၤ, တုၤမ့ၢ်လၢပှၤသ့ၣ်တဖၣ်န့ၣ် မ့ၢ်အၢၣ်လီၤတူၢ်လိာ် လၢကကဲထီၣ်ထံကီၢ်တဘ့ၣ်ဃီဒီး Russia ဘျီန့ၣ်, တုၤမ့ၢ်လၢကဲထီၣ်ထံကီၢ်တဘ့ၣ်ဃီဒီး Russia ဘျီန့ၣ် တၢ်လီၢ်ဝဲန့ၣ် တဲဝဲဒၣ် မ့ၢ်ဝဲဒၣ်တၢ်လီၢ်လၢ ကဲဝဲဒၣ် Russia အတၢ်မျးကယၤပှဲၤပှဲၤ အဃိသတးဒီး တၢ်လီၢ်ဝဲအံၤန့ၣ် ထံဂုၤကီၢ်ဂၤကီၢ်ဖဲလဲၣ်တဘ့ၣ်လဲၣ်မ့ၢ်ဂ့ၤ, Ukraine မ့ၢ်ဂ့ၤ, အမဲရကၤမ့ၢ်ဂ့ၤ, မ့ၢ်လဲၤမၤဘံဘူစၢၤသၢတၢ်ဖဲန့ၣ်န့ၣ် ကဘၣ်ထံးဒီး nuclear န့ၣ်လီၤ. အတဲပျံၤဝဲဒၣ်ပတီၢ်တုၤလံန့ၣ်ညါ, နထံၣ်ဧါန့ၣ်, အဃိသတးဒီးန့ၣ် အဝဲအံၤန့ၣ် မ့ၢ်ဝဲဒၣ်ခိၣ်နၢ်လၢအၢသီလၢလီၤပျံၤလီၤဖုးဒိၣ်မးတဂၤ အတၢ်ကူၣ်ထီၣ်ဖးလီၤတလိၤညါဘၣ်. မ့ၢ်တိၢ်လိာ်သးဒီးအဲကလံးအကီၢ်ခိၣ်အသီခဲခါအံၤတဂၤ ပိာ်မုၣ်သနာ်က့ဒီး အဝဲတဲဝဲလိၤလိၤလီၤ. နပှၤဝဲန့ၣ် နကဘၣ်ယါဆိအီၤဒီး nuclear လီၤ. နတဘၣ်အိၣ်ခိးဆိလၢအဝဲဟဲခးနၤဘၣ်. အမံၤလၢဘၣ်ယၤ Liz Truss ပှၤ အဝဲဒၣ် အဲကလံးအကီၢ်ခိၣ်အသီတဂၤန့ၣ် အပိာ်မုၣ်နီၢ်ဆိ တဲဝဲဒၣ်လိၤလိၤလီၤ. တချုးအမၤပှၤဘၣ် ပကဘၣ်မၤဆိလီၤ ပှၤဒ်အံၤမး တဲဝဲဒၣ်ဒ်န့ၣ်. အဃိသတးဒီးန့ၣ် ယဆိကမိၣ်သးလၢအမဲရကၤသနာ်က့ ကဆ့ၣ်နီၤအိၣ်ခိးကွၢ်တုၤလၢအဝဲကသူ လၢ Russia သူဝဲဒၣ် nuclear ဘျီဒီး ယဆိကမိၣ်သးအမဲရကၤနာ်က့ တူၢ်ဝဲဒၣ်တန့ၢ်စ့ၢ်ကီးဘၣ်. အဃိသတးန့ၣ် ဆိကမိၣ်သးဝဲမ့ၢ်ခးတဘၣ်ဃုာ်ဝဲတဖျၢၣ်ဒုး တၢ်လၢ Russia န့ၣ်ဒုး လီၤတံၢ်ပဘၣ်အၢၣ်လီၤလၢအဝဲအိၣ်ဒီး nuclear အါကတၢၢ်လၢဟီၣ်ခိၣ်ချၢ အါန့ၢ်ဒံးအမဲရကၤဒိၣ်ဆံးဒံး. အဃိသတးန့ၣ် ယဆိကမိၣ်သးလၢအဝဲမ့ၢ်ပျုၢ်ထီၣ်မ့ၢ်ခးဘၣ်ဖုးဝဲဒၣ်သပှၢ်ကတၢၢ်န့ၣ်ဒုး ယဆိကမိၣ်သးလၢထံကီၢ်လၢအဂၤလၢအအိၣ်ဒီး nuclear သ့ၣ်တဖၣ်ဒီး ပှၤတပာ်အီၤလၢၤစ့ၢ်ကီးဘၣ်. နခးပှၤကညီဒုး ပှၤခးကဒါကနၤသ့က့လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်ကီၢ်ခိၣ်ကီၢ်နၢ် လၢအလီၤပျံၤလီၤဖုးတဂၤ လၢသးဝံၤတၢ်စိတၢ်ကမီၤတုၤလၢတထံၣ်တသ့တၢ်နီတမံၤလၢၤဘၣ်. ပှၤထံဖိကီၢ်ဖိကအုကစူဝါလၢတၢ်ဖးလၢ်တထံၣ်ဘၣ်. သုးန့ၣ် ပှၤတဘၣ်သးကဲဘၣ်န့ၣ် မၢန့ၢ်ဆူၣ် ပှၤကဲသုးလီၤ. မၤဝဲဒၣ်ကိးမံၤကိးက့လီၤ. အဃိသတးဒီးန့ၣ် အဝဲအံၤန့ၣ် မ့ၢ်ဝဲဒၣ် Russia အတၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်သးဖဲ တၢ်ဆၢကတီၢ်ဆၢကတီၢ်နၣ်ရံၣ်ခဲခါအံၤ လၢ မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢကိၢ်ကိၢ်လၢၤလၢၤ လၢပကဘၣ်ပာ်သူၣ်ပာ်သးသကိးအီၤန့ၣ်လီၤ. မ့ၢ်အဝဲဒၣ်ကတီၤပာ် ကမၤဝဲဒၣ်ကကဲထီၣ်ဧါတကဲထီၣ်ဧါ ပကဘၣ်ခိးကွၢ်. အဝဲအံၤန့ၣ်မ့ၢ်ဝဲဒၣ်တၢ်ဒုးဖးဒိၣ်တၢ်လီၢ်တတီၤ လၢပဝဲဒၣ်ပှၤကူဖိကညီဖိသ့ၣ်တဖၣ်နာ်က့ ပကဘၣ်ပာ်သူၣ်ပာ်သး. အဝဲအံၤမ့ၢ်ဝဲဒၣ်တၢ်ကစီၣ်တခါ လၢပကဘၣ် ဒိးနုာ်ဒိးနၢ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.